ကးစုတီၤဖီလာ်လီၢ်ခၢၣ်သးစ့တၢးန့ၣ် လၢတၢ်ကူၣ်လဲၤမၤကၤထံဂုၤကီၢ်ဂၤစ့အလုၢ်အပှ့ၤ online trading အပူၤ စ့အလုၢ်အပှ့ၤလၢတၢ်ပှ့ၤတၢ်ဆါတဖၣ် တၢ်ဆီတလဲအီၤအလုၢ်အပှ့ၤန့ၣ် တမ့ၢ်တၢ်ကပာ်ပနီၣ်န့ၢ်ဝဲလၢၤဘၣ်အဂ့ၢ် ဘိးဘၣ်ပာ်ဖျါဝဲအဃိ လၢတသီအတီၢ်ပူၤ အမဲရကၤစ့ dollar န့ၣ် လီၤလၢလၢကီၢ်ပယီၤစ့ 3560 ကၠညါန့ၣ်လီၤ. သုးကီၣ်ကးတၢ်ဘိးဘၣ်ရၤလီၤအဖီခိၣ် တၢ်ဆါတၢ်ပှ့ၤအပူၤ ပှၤလၢအဲၣ်ဒိးဆါထံဂုၤကီၢ်ဂၤစ့ဒီး ပှၤလၢအဲၣ်ဒိးပှ့ၤတဖၣ် ဒိးသန့ၤထီၣ်အသးလၢတၢ်ဆီတလဲစ့အဖီခိၣ်ဝံၤ ဒ်ညီနုၢ်တၢ်ဆါတၢ်ပှ့ၤစ့အလုၢ်အပှ့ၤအသိး လၢတၢ်သဘျ့အပူၤဟ့ၣ်ဝဲအခွဲးလၢ တၢ်ကဆါကပှ့ၤဘၣ်ဆၣ် တၢ်ဆါတၢ်ပှ့ၤအပူၤ ထံဂုၤကီၢ်ဂၤစ့လၢတၢ်ပှ့ၤန့ၣ်တဖၣ် လၢတၢ်ဆီတလဲဆှၢကဒါက့ၤဆူကီၢ်အဂၤန့ၣ် ဒ်တၢ်ပၢဆှၢတၢ်သူထံဂုၤကီၢ်ဂၤစ့ကမံးတံာ် တၢ်ပာ်ပနီၣ်အကျိၤအကျဲအသိး တၢ်ကဘၣ်မၤထွဲဝဲအဂ့ၢ်တဲဝဲန့ၣ်လီၤ. လၢကတီၢ်အံၤ သုးကီၣ်ကးတၢ်ဘိးဘၣ်ပာ်ဖျါအဖီခိၣ် အပူၤကွံာ်ပာ်ပနီၣ်န့ၢ်ဝဲ အမဲရကၤစ့ 1 dollar န့ၣ် 2100 ကၠးဒီး စ့လၢတၢ်ဒိးန့ၢ်ဘၣ်ခီဖျိလၢတၢ်ဆှၢပနံာ်အမျးကယၤ 50 တခီ ကမၤတဲာ်ဃာ်ဝဲဝံၤ အိၣ်တ့ၢ်မျးကယၤ 50 န့ၣ် ပှၤမၤမုၢ်ကျိၤဝဲၤကွာ်တဖၣ် ဒ်လၢတၢ်ချၢစ့အပှ့ၤအသိး လၢတၢ်သဘျ့အပူၤ ဟ့ၣ်ခွဲးလၢတၢ်ဆါတၢ်ပှ့ၤအီၤအဃိ တလိၣ်လၢတၢ်ကဆါအီၤဒ်လၢအပူၤကွံာ် 1 dollar န့ၣ် 2922 ကၠးလၢၤဘၣ်. အပူၤကွံာ်စးထီၣ်လၢလါယူၤ 21 သီအနံၤ လၢပှၤဆှၢပနံာ်တဖၣ်အအိၣ် တၢ်ဆှၢပနံာ်စ့န့ၣ်အိၣ်တ့ၢ်မျးကယၤ 50 န့ၣ် တၢ်ဟ့ၣ်ခွဲးလၢတၢ်ကဆါအီၤ 1 dollar န့ၣ် 2922 ကၠးခီဖျိလၢ online trading သနူဝံၤ တၢ်မ့ၢ်ဆါအီၤလၢတၢ်ချၢန့ၣ် ဖီၣ်ဟံးန့ၢ်ဝဲဂ့ၢ်ဝီအိၣ်န့ၣ်လီၤ. တၢ်အိၣ်သးတဖၣ်အံၤအဃိ ကီၢ်ပယီၤအပူၤတၢ်ဆီတလဲစ့ dollar အပှ့ၤန့ၣ် အိၣ်ထီၣ်ဝဲသၢကလုာ်လၢအမ့ၢ် သုးကီၣ်ကးလီၢ်ခၢၣ်သးစ့တၢး 1 dollar န့ၣ် 2100 ကၠး, သုးကီၣ်ကးအစ့တၢးတၢ်ပာ်ပနီၣ် 1 dollar န့ၣ် 2922 ကၠးဒီး လၢအဂၤတခါန့ၣ်မ့ၢ်ဝဲတၢ်ချၢတၢ်ဆီတလဲစ့အပှ့ၤတဖၣ်န့ၣ်လီၤ.